ကၠိဖိ ကၠိဖိမိၢ်ပၢ် ပအိၣ်ဒီးတၢ်ကစီၣ်လၢသုဂီၢ် BGBN လဲၤလၢဖိသၣ်အဂီၢ် အိၣ်ကၠိဒီးတၢ်ကွဲး စိလၢကၠိကိးဖိကိးဂၤ ကအိၣ်ဒီးလဲၤလၢအဂ့ၤဒိၣ်မးလၢ ကမုာ်ကမၢကစၢ်ကၠိဖိကိးဂၤဒဲး လၢတၢ်ပာ်လဲၤပလဲၤ ဖဲမုၢ်နၤအဆၢကတီၢ် ကၠိဖိ ကၠိကိးဂၤဒဲး ကဘၣ်လဲၤနုာ်မၤသကိးတၢ်ဒီး ပတၢ်ကရၢကရိလၢအဂ့ၤ က့ၤစိာ်လဲၤ က့ၤစိာ်လဲၤ လၢဟံၣ်တၢ်ကရၢကရိ ဒီးပဆၢမုၢ်လၢ်လၢမိၢ်ပၢ်ကိးဂၤဒဲး ကဆီၣ်ထွဲတၢ်မၤကိးဂၤဒဲးလီၤ. တၢ်လၢနသ့ၣ်ညါ ဖဲကၠိထီၣ်အဆၢကတီၢ် နဖိကက့ၤစိာ်လဲၤလၢ ကဘၣ်ဖးလၢမုၢ်နၤခီအဂီၢ်ကိးဂၤဒဲးလီၤ. တၢ်လၢနကြၢးမၤသကိး တၢ်လၢနဖိမၤလဲၤဒီးနဖိ ဖးလဲၤဒီးနဖိလၢမုၢ်နၤအဂီၢ်လီၤ. မၤစၢၤနဖိလၢလဲၤကလၢာ် အကလၢာ်ဒီးလၢအဝဲသ့ၣ်မၤဖးလၢကမၤဝဲတဘၣ်ဘၣ်. တဲဘၣ် တဲဘၣ်ဃး တဲဘၣ်ဃးဒီးတၢ်ဂီၤလၢအအိၣ်လၢအပူၤ သွံၣ်ကွၢ်နဖိလၢတၢ်လၢအဝဲသ့ၣ်ဘၣ် အဒိၣ်တုာ်လဲၤလဲၤအပူၤ နတၢ်သံကွၢ်မ့ၢ်အိၣ်မံၤမံၤ ဝံသးစူၤဆဲးကျိးဘၣ်ကၠိခိၣ် နီၢ်ဂၤ ပကွၢ်တၢ်ခါဆူညါ ဒ်သိးပကသကိးဘၣ် တၢ်ဒ်သိးကမၤဟံးလၢတၢ်မၤလဲၤ ဟးလဲၤလဲၤလဲၤဂၤ မ့ၢ်တၢ်လၢအရ့ဒိၣ် ဒီးမၤသူၣ်ဖှံသးညီ ဖိသၣ်တဖၣ်လီၤ. ဖးတဖၣ်လၢကတုၤအီၤ မၤဘၣ် မ့ၢ်ထါ ပျးလဲၤ